ဝံၤဒီးပကလဲၤဆါဒီးလီၤ. ဒီးတသ့ၣ်ညါပဖုဘါယွၤသ့ၣ်ညါထဲဟးအီသံး, ဒီးဂဲၤတၢ်ခံဖျၢၣ်သၢဖျၢၣ်မနုၤလီၤဒီး, ပလဲၤဆါဒီး နံၤန့ၣ်န့ၣ်နီတဘျီလၢ် ပှၤတဲဘီဒီကဝီၤန့ၣ်လီၤ. ခံလီၤသးလၢယၤလီၤနီၤ ခါမ့ၢ် ခါမ့ၢ် တဲတံၢ်ဝဲဒၣ် ဘၣ်သ့ၣ်ယမိၢ်ယပၢ်ယဒီပုၢ်ဝဲၢ်သ့ၣ်တဖၣ် ကဒူလီၤယဲလီၤ. ယက့ၤက့ၤဆူယမိၢ်ယပၢ်အိၣ်လီၤ. ပဘၣ်တၢ်ကမၣ်လီၤ. လၢခံန့ၣ် ပဘၣ်တၢ်ကမၣ်လီၤဘၣ်. လီၤပဘၣ်တၢ်ကမၣ် တၢ်ဟူဧါ မ့ၢ်မး မ့ၢ်ပပၢ်ပပျၢ်နတၢ်ကမၣ်လီၤ. ဒီးဂဲၤယဲဒၣ်ဟီန့ၣ် ယကဘၣ်ကတဲာ်ကတီၤတၢ်လၢယကဘၣ်လဲၤဆါတၢ်, ယကဘၣ်ကတဲာ်ကတီၤဝဲဒၣ်ဆါတၢ်ခုၣ်ဒံး, မုၢ်ကညီသ့ၣ်တဖၣ်အံၤ ယကဘၣ်ကတဲာ်ကတီၤဝဲဒၣ် ဖဲမုၢ်ဆ့ၣ်န့ၣ်ကလဲၤဆါတၢ်လီၤ. အဃိသတးဒီးန့ၣ် အဝဲ ဖိမုၣ်သၢဂၤဟဲထီၣ်လၢမိၢ်ဘၣ်ဧါ ဖဲလဲၣ် ယဖိမုၣ်သၢဂၤဝဲလဲၣ် ဟဲထီၣ်လၢမိၢ်ထံ, ယဖိမုၣ်တဒါမး အဝဲဒၣ်မံၤလၢနီၢ်မဲရံ, မ့မ့ၢ်ယဖိမုၣ်ဝဲဒၣ်မံၤလၢနီၢ်ထါထါဖီမး, အဝဲဒၣ်မံၤလၢထါထါကၠီ, မ့မ့ၢ်ယၤယမံၤလၢ နီၢ်ထါမ့ၢ်မး, အဝဲဒၣ်ယဝၤမံၤလၢနီၢ်ထါထါကၠီ, ဒီးယဝၤန့ၣ် အဝဲဒၣ်အီသံးဆူၣ်, အဃိန့ၣ်တဖံးတဘၣ်တဘၣ်, ဒီးယဖိမုၣ်တဒါဝံၤ အဝဲဒၣ် ဘၣ်ဟးထီၣ်ကၠိ, ယဖိမုၣ်သၢဂၤဝဲသ့ၣ်ဘၣ်ဟးထီၣ်ကၠိ, ယဖိမုၣ်တဒါဝဲအဘၣ်ကွၢ်အဖံ, အဖံအိၣ်တဆူၣ်ဘၣ်လၢတၢ်လီၢ်ခံန့ၣ်မး, အဝဲဟဲထီၣ်တကဲဘၣ်အဃိန့ၣ် အဝဲဘၣ်ကွၢ်အဖံ, မ့မ့ၢ်ယဖိမုၣ်ခံဂၤဝံၤခါ အဝဲဘၣ်ဆါစၢၤတၢ်, အဃိန့ၣ် ဖဲမုၢ်ဆ့ၣ်န့ၣ် ပကကတဲာ်ကတီၤဒီးပတၢ် ကူတၢ်သိးဝံၤဒီးပကလဲၤဆါတၢ်လီၤ. တနံၤပကဆါဝဲဒၣ်ခုၣ်ဒီး မုၢ်ကညီသ့ၣ်တဖၣ်အံၤလီၤ. လၢဒ်သိးဒီးဖံအကသံၣ်ပှ့ၤကန့ၢ်ဝဲအဂီၢ်, ခဲအံၤ လၢဆၢကတီၢ်ခဲအံၤန့ၣ်မး ပဆါဒၣ်တန့ၢ်ဒ်သိးလၢ နံၣ်လၢအပူၤကွံာ်ဘၣ်, နံၣ်လၢအပူၤကွံာ်န့ၣ် ပဘၣ်ဘီၣ်ဘၣ်ညီမး ပကျၢၤပသ့အိၣ်, ဒီးပဝၤတဂၤဒီးအဝဲဒၣ် သ့ၣ်ညါဘူၣ်ထီၣ်ဘါယွၤ, ဒီးတၢ်တနံၤအံၤဒီးအဝဲဒၣ်ဒီးတသ့ၣ်ညါဘူၣ်ထီၣ်ဘါယွၤ သ့ၣ်ညါထဲဟးအီသံး, ဒီးဂဲၤတၢ်ခံဖျၢၣ်သၢဖျၢၣ်မနုၤလဲၣ်သ့ၣ်ညါဘၣ်, ဒီးဟဲက့ၤသ့က့လီၤ. အဃိန့ၣ် ပကဆါတၢ်သ့ၣ်တဖၣ်ဝံၤလီၤမး, ပှၤမ့ၢ်ဟဲပှ့ၤဝဲဒၣ်ဒီး ပကန့ၢ်ဘၣ်စ့လၢသုဖံကအီဘၣ်ကသံၣ်အဂီၢ်, မ့ၢ်တဟဲပှ့ၤဘၣ်ဒီး ပကမၤဒ်လဲၣ် ပမၤတဘၣ်ဘၣ်မး. ထု ဟဲပှ့ၤထုဘၣ်လံ ထုကညီ တဖျၢၣ် 10 လီၤ ဝံ Christmas ခါဝဲန့ၣ် ပဆှီလီၤအပှ့ၤမး, အိၣ်ဒံး 10 လီၤ. ဖိမုၣ်ဧၢ, ဖိမုၣ်ဒိၣ်ဒီးဖိမုၣ်ဆံးဧၢ, ခဲအံၤမး ပဟဲဆါဒီးဘီဒီး တနံၤညါလံ, ပှၤဒီးဟဲပှ့ၤပထုးပတၢ်ဖိတၢ်လံၤနီတဂၤဘၣ်အဃိ, ပကက့ၤဒီးနီၤ, ပကက့ၤကွၢ်ကဒါနဖံဒီးနပုၢ်သဒါခံဂၤဘီ မ့ၢ်မၤသးဒ်လဲၣ် အိၣ်ဆူၣ်အိၣ်ချ့, ဒီးနဖံတဂၤန့ၣ်ဒီး ကအုကကွၢ်ဆူၣ်ဂီၤထၢ, ဒ်နက့ၤတၢ်ဖိတၢ်လံၤ, ပက့ၤလီၤ. ပက့ၤလီၤ, ပလဲၤဆါတၢ်ဘီဒီး နံၤညါတနံၤန့ၣ်နီတဘၣ်ဘၣ်. ဖိမုၣ်သဒါ, ဖိမုၣ်သဒါ ဟဲထီၣ်ဆူမိၢ်တၢ်ဝဲ, မိၢ်မိၢ် ယနၢ်ဟူမိၢ် ယကလဲၤကၠီဆူန့ၣ်. ဖံတဂၤဒီး ပပှၤဒီးပသးကညီၤကလီၤ. န့ၣ် မိၢ်မၤလီၤယလဲၣ်ဒီးဘီနီၤလၢ ကစ့လၢပဆါန့ၣ်ဘၣ်, န့ၣ်နီတဘၣ်ဘၣ်မး. ပကမၤယလဲၣ်, တၢ်အံၤပပှ့ၤက့ၤကတီန့ၣ် မ့ၢ်ဟံၣ်ပူၤဃီပူၤတၢ်သီၣ်ကထၢကဘၢဝဲန့ၣ်ဘၣ်မနုၤလဲၣ်. တၢ်ဘီတၢ်, နီၢ်ထါမ့ၢ် နီၢ်ထါမ့ၢ်, ကအံးကအိၣ်တဂ့ၤ, အံးလီၤယၤခံလၢနၤဆါတၢ်န့ၣ်ခဲလၢာ်န့ၣ်, မ့ၢ်တဒါအါတဂ့ၤ, ယသးကံၢ်ဖိကဘၣ်လၢအံၤ, ခိးယၤဒံးဘၣ်လဲၤပျီသဲးန့ၣ်, မ့ၢ်တဒါအါတဂ့ၤ နီၢ်ထါမ့ၢ်, ကၠိမ့ၢ်ဘၣ်လဲၤဟး, ဟံးလီၤယၤ, ဟံးလီၤယၤဘၣ်လဲၤဘၣ်ဘၣ်, ဘၣ်ဘၣ်, ဟံးလီၤယၤတက့ၢ်ဘၣ်, ဟံးလီၤ. က့ၤလီၤတဘၣ်ဘၣ်ဒီး ပကဟ့ၣ်နၤဒ်လဲၣ်. ယအိၣ်ဘၣ်ယသးစီၤညါ ပၢ်တဂၤဒီး တနံၤတနံၤထဲအီသံးန့ၣ်, မ့ၢ်ဟဲက့ၤလၢယဲလၢတၢ်ကပၤ, ကွၢ်လၢဖံတဂၤအိၣ်လၢအက့သ့, ကွၢ်လၢမိၢ်ဒီးဘၣ်မၤတၢ်န့ၣ် အိၣ်လၢဟံၣ်မးတမုာ်လၢၤဘၣ်. အမၤတသ့ဘၣ်ဒ့မုၣ်ဧၢ, ပတၢ်အိၣ်မူပတၢ်ဟဲဝံဒၣ်ဝဲန့ၣ် ပဘၣ်တူၢ်လိာ်အီၤလီၤ. သ့ၣ်ညါဘၣ်ယဲ ယတူၢ်လိာ်မုာ်ဘၣ်ယဲ, ယဒိၣ်အသီဝံယသးချ့ကၢၢ်. ပှၤပစ့ကီးဒီးအိၣ်ခံဆံကလီၤ, ပဝၤန့ၢ်ဝံၤပတၢ်လဲၤ, ပမ့ၢ်ပှၤတဂၤဒီးဆါကိးတဘီန့ၣ်ပညါ, တုၤအဝဲအသးတချုးဘၣ် ပကပှ့ၤန့ၢ်အကသံဒီးဖိခွါမၤန့ၢ်ဝံၤအတၢ်, ဒီးခဲမုၢ်ဆ့ၣ်န့ၣ် ယကတဲကတီၤက့ၤဒီးယဘၣ်ကူတၢ်ကၤဝဲအံၤဒီးယကလဲၤဆါက့ၤဒီး, ဒီးယဖိမုၣ်ခံဂၤ ပကလဲၤဆါကဒီးတၢ်လီၤ. အဃိန့ၣ် အဝဲအံၤ ပကတဲာ်ကတီၤဘၣ်စၢၤတၢ်ဖိတၢ်လံၤတဖၣ်န့ၣ်လီၤ. မိၢ်နရ့ထံဒံဧါ, ပကလဲၤဆါတၢ်လီၤ. မ့ၢ်ဖိမုၣ်မိၢ်နရ့ထံဒံ, ပကလဲၤဆါကဒီးဝဲ တၢ်ဃူတၢ်ဖိးသ့ၣ်တဖၣ်အံၤ, တၢ်ဃူတၢ်ဖိးသ့ၣ်တဖၣ်အံၤဒီး ပဆါမ့ၢ်န့ၢ်ဒီး နဖံကအီၣ်ဘၣ်တသံ, ပကပှ့ၤအီၣ်ပှ့ၤအီၣ်န့ၣ်မး. နီၢ်နီၢ်ဒိၣ် ဟဲထီၣ်စ့ၢ်မိၢ်မိၢ်တဲလံ ပကလဲၤဆါတၢ်လီၤ. အဝဲ ပာ်လၢ Christmas ခါအဃိန့ၣ် ပကလီၤ 20 present မး, ပကလဲၤဆါလီၤပှ့ၤ, တနံၣ်န့ၣ်ဖံအကသံပှ့ၤတစဲးမး. ဖိမုၣ်ဟဲ ဟဲပိာ်မုၣ်ဖိခံ ပကလဲၤဆါလီၤ. အိ ပကွၢ်နၤမး နဘၣ်မၤတၢ်လၢပဂီၢ်ဘၣ် ယသးကညီၤဘၣ်နၤညါ, ဘၣ်ဃးဘၣ်ခါဆူညါန့ၣ် ယမ့ၢ်န့ၢ်ယဝဲၤလီၤ ယကန့ၢ်ယဝဲၤလၢတထံဖးဒိၣ်ဒီး ယကပာ်အိၣ်နၤလၢဟံၣ်ဖးဒိၣ်တလိၣ်နမၤလၢနီတမံၤဂၤနီတမံၤ. ဖိမုၣ်တၢ်ဘျုးလီၤ. ယန့ၣ်ကဲဝဲဒၣ်ယဖုဖးဒိၣ်န့ၣ်နီၤ, ကဲဝဲဒၣ်ဖုစီၤဖီနီၤ. အဝဲယက့ဝဲဒၣ်ဒိၣ်ယဲန့ၣ်နီၤ. အဝဲဒီး နကွၢ်လၢတၢ်က့အစ့အဂီၢ်န့ၣ်နီၤ, လဲၤ အကဲဝဲဒၣ်, ဒီးယကဲတီဒီဒူၣ်နီၤ, ကဲတီန့ၣ် လၢအဝဲတဂၤန့ၣ် ယကိးလၢ baby, လၢတဂၤန့ၣ်ကိးလၢ darling နီၤ, အိၣ်တဂၤယကိးလၢ honey နီၤ, အခဲအံၤန့ၣ် အဝဲ ယကလဲၤဟးကိးလၢ honey တဂၤ, Hello honey, honey, အိၣ်ထံၣ်ဘၣ်, honey. နဟူ နဟဲမၤမနုၤလဲၣ်. တၢ်ယဟဲလၢပနအိၣ်သ့ၣ်နီၢ်နၤဒီး, okay. ယဘၣ်ဆ့ၣ်နီၤဖီလာ်ဝံၤ, နထံၣ်ဒီးယဘၣ်ဆ့ၣ်နီၤလီၤတအိၣ်မး, ဒီးမနုၤလီၤနဘၣ်အီၤ, honey, နမိၢ်နပၢ်မး. ယမိၢ်ဒီးယပၢ်န့ၣ် ယပၢ်န့ၣ် ယတသ့ၣ်ညါဘၣ် မ့ၢ်ယမိၢ်န့ၣ် ဒီးယနီၢ်န့ၣ်လဲၤမၤတၢ်မၤဒီးလဲၤဆါတၢ်မး. မ့ၢ်ယနပၢ်အိၣ်နီၤဝံၤ, နအိၣ်တၢ်ဟံၣ်အိၣ်ဒ်လဲၣ်နၤန့ၣ်ခံန့ၣ်, ခံန့ၣ်ဝဲလီၤန့ၣ် တၢ်ပသိးဆါအီၤဧါ, ပသိးတၢ်ယုၢ်ညါန့ၣ်. သ့ၣ်ညါဘၣ် ယပၢ်တဂၤဒီးအီသံးဆူၣ်ဒီး တဖံးတမၤတၢ်နီတမံၤဘၣ်ဒီး ယမိၢ်ယပၢ်, ယမိၢ်ဒီးယနီၢ်ဟီဘၣ်လဲၤဖဲလဲၣ်မၤမး. ဒီးနအိၣ်ဒ်န့ၣ် အမ့ၢ်ကီးန့ၣ် ယကဲဒီးဘၣ်နီၤ, နသ့ၣ်ညါ ယအဲၣ်နၤဖးဒိၣ်. ယနာ်က့ယအဲၣ်နၤကီးလီၤ. နအိၣ်ဒ်နကွၢ်ဒ် နဟံၣ်ခိၣ်အံၤလီၤဖျိ, နဖုအီၣ် တၢ်ကၠိတဖၣ်န့ၣ် ဆးတဖၣ်ကီးလီၤတၢ်တဖုတဖုမၤမၤဒ်လဲၣ်, နအိၣ်ဒ်လဲၣ်အံၤ. ယသ့ၣ်ညါကီးဘၣ် ယနာ်က့ယမၤတဘၣ်လၢၤဘၣ်, နီတမံၤလၢၤဘၣ်. နအိၣ်ဒ်န့ၣ် အကီးန့ၣ် ပာ်ဒိၣ်ယသးနီၤ အဝဲန့ၣ် ယကဲဒီးပာ်ဝဲနာ်က့ဘၣ် က့ပှဲၤခံ okay, က့ပှဲၤခံ, ပာ်ဝဲလၢဟံၣ်ဖးဒိၣ်နီၤ, ဝဲယဟံၣ်, ယပှ့ၤနၤကါ ယတကူတဂၤဝံၤနကူနတၢ်ကူဒီးဖဲရ့ဖဲစၢၤ နကွၢ်နရိၤဟါလၢဒီးယဲဒီး, အဃိန့ၣ် နက့ပှဲၤခံသ့ၣ်ကီး. ယဆိကမိၣ်ယက့ၤပိာ်နခံသ့ၣ်ဘၣ်, အကဲဝဲဒၣ်ယမိၢ်မ့ၢ်ယခိၣ်ထွဲယဖံဟီ ယဖံဒီးအိၣ်တဆူၣ်ဘၣ်အဃိန့ၣ်. နမိၢ်ဒီးနနီၢ်ဒီးနပၢ်မ့ၢ်ဟဲက့ၤန့ၣ် ကခိၣ်ထွဲဝဲလီၤ. အဂ့ၢ်ဒ်အံၤလၢနၤဒီးယဲဒီးယဲ, မ့ၢ်အိၣ်ဒ်န့ၣ် မၤဒ်လဲၣ်လံ, ယသးဘၣ်ဒိတနၤ, တန့ၢ်ဘၣ်, က့ပှဲၤခံနီၤ ထါန့ၣ်နီၤ. မ့ၢ်ကဲယၤန့ၣ် ယကက့ၤပိာ်နခံ မ့ၢ်ကဲတုၤဖျိလၢယက့ၤပိာ်နခံဒံးဘၣ်ဒီး ယကွဲးန့ၢ်ယမိၢ်အလဲၣ်တဘ့ၣ်မး. ကွဲးကွဲးကွဲး. အိၣ်မူဧါဒီးမူဘျၢလံ. ဟနံၤမ့ၢ်ကျ့သၢ နမိၢ်နပၢ်ကက့ၤ, လံဧါ, လံ, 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 လံ. ဖိမုၣ်ပက့ၤလီၤ ပလဲၤဆါတၢ်ဝံၤလံ ပက့ၤကွၢ်ကၢနဖံဒီးနပုၢ်သဒါခံအီၤဘၣ် မ့ၢ်အအိၣ်ယလဲၣ်သ့ၣ်ညါဘၣ်, နဖံဒီးနဲအီၤဒီးကိးလဲၤလီၤမး, ဖိမုၣ်သဒါ ဖိမုၣ်သဒါ ဟဲကၠီမိၢ်စၢၤမိၢ်တၢ်ဘိၣ်ဘၣ် မိၢ်တၢ်ဘိၣ်ယၤကၢ, ဖိမုၣ်သဒါ ဖိမုၣ်သဒါ, ဖိမုၣ်သဒါလဲၤဖဲလဲၣ်, ဖိမုၣ်သဒါလဲၤဖဲလဲၣ်, ဖိမုၣ်သဒါလဲၤဖဲလဲၣ်. ဖိမုၣ်သဒါ, ဖိမုၣ်သဒါ, ဘၣ်လီၤမိၢ်, မိၢ်မိၢ်ဒီးနီၢ်နီၢ်ဧၢ, ဝံသးစူၤဘၣ်ယၤတက့ၢ်. ယတအဲၣ်ဒိးအိၣ်ဖှိၣ်အိၣ်ယၢ်အဃိ ယပိာ်ယတအဲၣ်ဒိးအခံလံ. တဘ့ၣ် ယမ့ၢ်ဖိလၢအမၢတဂၤလီၤ. ဝံသးစူၤဘၣ်ယၤတက့ၢ် လၢနီၢ်မဲရံၤ. တဟဲကဲထီၣ်အသးအံၤန့ၣ် မ့ၢ်လၢယနီၢ်ကစၢ်ဒၣ်ယဲ ယကဲဝဲဒိၣ်တဂၤ, ယတၢ်ဂံၢ်စၢ်ဘါစၢ်လၢယကွၢ်ထွဲ ယမိၢ် ဒီးယပၢ် ဒီးတကးဒံးဘၣ်ယဒီပုၢ်ဝဲၢ်, ဒီးဆီဒၣ်ယဖိသဒါ အဝဲအဲၣ်ဒိးမၤလိတၢ်န့ၣ်က့ တမၤလိဘၣ်တၢ်ဘၣ်အဃိန့ၣ်, တၢ်အံၤဒီးမ့ၢ်ဒၣ်လၢယတၢ်ဂံၢ်စၢ်ဘါစၢ်အဃိန့ၣ်လီၤ. တၢ်ဂံၢ်စၢ်ဘါစၢ်သး ပမၤပမူပဒါလၢပှဲၤလီၤ တၢ်တဲဒၣ်မ့ၢ်ဖိန့ၣ် လူၤအသး အဲၣ်ဒိးလူၤအဝဲအဃိန့ၣ်လီၤ. ပမ့ၢ်အိၣ်လၢဟံၣ်ဒီးကွၢ်အဖံလီၤ, တမၤအီၤနီတမံၤကွၢ်အဖံမၤကွၢ်ဝဲတကဲဘၣ်, အဲၣ်ဒိးလူၤအဝဲဒီးကလူၤဒီးဖဲန့ၣ်. အိ တၢ်အိၣ်မူအံၤယံာ်ယံာ်လီၤ, ဝဲဒၣ်အံၤမူဆ့ၣ်ထီၣ်ဒီးဘၣ်အီ မုၢ်ဟါလီၤဒီးဘၣ်အီလီၤ, တထံၣ်လိာ်သးဖိ ထံၣ်လိာ်သးမါဖိကဒိးန့ၣ်န့ၣ် လဲၤဆူလဲၤဘၣ်က့ၤန့ၣ်ဘၣ်က့ၤ ဒီးယတၢ်ဟူ နဖိမုၣ်သဒါ ကံဘီဝဲခံဒီး တထံၣ်ဧါ, တထံၣ် ယဖိမုၣ်ကံဘီဝဲခံ, ယတၢ်ဟူယလဲၤလၢသဝီဖီလာ်ထံလီၤန့ၣ်, ယတၢ်ဟူဝဲလၢနဖိမုၣ်သဒါန့ၣ် ကံဘီ အိၣ်ဒၣ်ဝဲ နီၢ်ထါမ့ၢ်န့ၣ် က့ၤထံဝီဝဲမၤမဲာ်ဆှးယၤမ့ၢ်သဝီပူၤဒီ ဖျၢၣ် ပှၤတဲဝဲကီး ပှၤတဲဘီဒီသဝီန့ၣ်လီၤ, မ့ၢ်မ့ၢ်ကထံၣ်လိာ်သးလၢယၤလီၤ နီၢ်ထါမ့ၢ် နီၢ်ထါမ့ၢ် တဲတ့ၢ်ဝဲဒၣ်န့ၣ် တဲတ့ၢ်ဝဲဒၣ်န့ၣ် တန့ၢ်အက့န့ၣ် တၢ်တဘီအံၤ ယဝၤတဂၤလၢညါခါဟီ တချုးလၢန့ၢ်ယၤဒံးဘၣ်န့ၣ် ကလဲၤန့ၢ်ဃ့ကၠီၣ်ယၤအခါန့ၣ် တဲယၤလၢကဘၣ်အိၣ်ယၤဂ့ၤဂ့ၤဘၣ်ဘၣ်, ကပှ့ၤန့ၢ်ယၤကါ, ကပှ့ၤန့ၢ်ယၤမနုၤမနုၤ, ကဒုးကူဒုးတဲာ်ယၤ လၢလၢပှဲၤပှဲၤလီၤ. ခဲအံၤန့ၣ် ယကွၢ်န့ၣ် အဝဲနုာ်အီၣ်ယၤတကးဒံးဘၣ် မုၢ်ဆ့ၣ်ထံၣ်အီထဲသး, မုၢ်ဆ့ၣ်ထံၣ်ဒီးအီထဲညါဖိ အီတၢ်မနုၤမနုၤဒ်န့ၣ် လဲၤသ့ၣ်ညါဘၣ်. အဃိန့ၣ် ယတူၢ်ယဲတကဲလၢၤဘၣ်, ယက့ၤကဒါက့ၤလၢ ယမိၢ်ယပၢ်ယဒီပုၢ်ဝဲၢ်သ့ၣ်တဖၣ်အိၣ်လီၤ. ယပၢ်သ့ၣ် ယမိၢ်ယပၢ်ယဒီပုၢ်ဝဲၢ်သ့ၣ်တဖၣ် ကဒူလိာ်ယၤလီၤ. ယက့ၤက့ၤဆူယမိၢ်ယပၢ်အိၣ်လီၤ. မိၢ်, မိၢ်အိၣ်ဧါ. မိၢ်, ယမိၢ်ဧါ. တၢ်ဟဲက့ၤကိးဒီးတဂၤသီၣ်လၢယဖိမုၣ်, ယဖိမုၣ်သဒါဂီၤ, ဖိမုၣ်သဒါန့ၣ်က့ၤလၢ မိၢ်, ယသးခုဘၣ်. နီၢ်မဲရံန့ၣ် ဟဲက့ၤထီၣ်မၤလၢ ဝံသးစူၤနီၤ, ယတဲဒီးမ့ၢ်တၢ်မုာ်ဘၣ်, ခီဖျိလၢယအိၣ်ဘၣ်ဝဲဒၣ်ဖိခွါယၤဒီး တဂၤဒီး အတၢ်မုာ်ဖံးတၢ်မၤ ပှၤတၢ်နီတမံၤအမုၢ်ဆ့ၣ်အီၣ်တဲာ်လီၤ. ယကွၢ်ဒီးဟံၣ်ဖိဒီးလီၤဖျိ မိၢ်ဒီးနီၢ်နီၢ်သ့ၣ်တဖၣ်န့ၣ် အိၣ်ဒီးထဲတၢ်ဖံးတၢ်မၤအဃိန့ၣ် ယဃုထၢကဲဒ်လီၤ. သုးလီၤကိကိဒါ နီၢ်နီၢ် တခံနီၢ်နီၢ်တမၤနၢၤစၢ်န့ၣ်ဘၣ်နဟူဂီၤ နီၢ်နီၢ်က့ မၤမနုၤလဲၣ် တၢ်ခဲလၢာ်န့ၣ်မ့ၢ်တၢ်ဘၣ်ဘၣ်တၢ်ကမၣ်လီၤ. ဘၣ်ဒီးသုးခီဖျိလၢဘၣ်လူၤဝဲဘၣ်သး ဘၣ်မၤဝဲဘၣ်သး ဘၣ်အီသံးအီမိၢ်အီ ဂဲၤတၢ်တဖျၢၣ်ခံဖျၢၣ်သၢဖျၢၣ်အဃိန့ၣ် မ့ၢ်တၢ်ဘၣ်ဘၣ်တၢ်ကမၣ်လီၤ. လၢခံန့ၣ် ပဘၣ်တမၤလၢၤဘၣ်, လၢပဘၣ်တၢ်ကမၣ် တၢ်ဝဲဧါ မ့ၢ်မး မ့ၢ်ပပၢ်ပပျၢ်နတၢ်ကမၣ်လီၤ. တၢ်စူၤပျၢ်လီၤ ပဘၣ်တၢ်ကမၣ်ကိးလီၤဂာ်န့ၣ်လီၤ. ဟံၣ်ခိၣ်ဖိလၢ အဖိသ့ၣ်တဖၣ်န့ၣ် ပဘၣ်ကဘှီက့ၤန့ၢ်သုခဲလၢာ်လီၤ. ပဘၣ်အၢၣ်လီၤသးဒီးတသ့လၢခံန့ၣ် ဘၣ်တမၤလၢၤဘၣ်. နဟူဧါ, ပျၢ်ပဘၣ်တၢ်ကမၣ်နဟူဧါ. မ့ၢ်ပပၢ်နမ့ၢ်အိၣ်မူယဲန့ၣ် ပဝဲသ့ၣ်တဖၣ် ပဒီပုၢ်ဝဲၢ်ဒီးမိၢ်ဒီးဖံသ့ၣ်တဖၣ် ပကသးခုလီၤမး. မ့ၢ်ပဘၣ်အၢၣ်လီၤသးဒီးသုလီၤ. အဘျုး တၢ်ဘျုးဒိၣ်မးလီၤ ပပၢ်ဧၢ.